မဆါအံၤ အီးထိဘၢၣ်လါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မုၢ်တြီၢ်ကီၢ်ရ့ၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ် ကကဲမၤန့ၢ်ဝဲအဂီၢ် အသုးကျိၤသ့ၣ်တဖၣ်ဟဲထီၣ်အဃိ ကညီဒီကလုာ်တၢ်ပူၤဖျဲးအသုးမုၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးကဲထီၣ်အိၣ်န့ၣ်လီၤ. စဲးပထ့ဘၢၣ်လါကလၢာ် ကတၢၢ်တတနွံအတီၢ်ပူၤအဆၢကတီၢ်အခါ ကတဲထံသုးတၢ်လီၢ်ကဝီၤကကဲမၤန့ၢ်ဝဲအဂီၢ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဝဲလၢဝါဒူအသဝီတခီပၤ ဒီးအသုးကျိၤဟဲထီၣ်အဆၢကတီၢ်န့ၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ဖၣ်ပူၣ် ကတဲထံ ဖါဖီ ကၢ်ကၠီၣ် မံၤစဲ ဝါကီၢ် ဝါသိခိၣ် ဒီးကပိာ်ကပၤသဝီသ့ၣ်တဖၣ်အကိးညါပူၤ ဒူဖိသဝီဖိ 3000 လၢဘျဲၣ် ဘၣ်ထီၣ်ဒီးဃ့ၢ်မှံဟးဖျိးလၢ မၠဲၣ်ကၠံငူၣ် ကမၣ်မီၣ် ဖၣ်အၣ်အဝ့ၢ် ဒီးတနီၤန့ၣ် ဃ့ၢ်မှံဟးဖျိးလၢအဘူးတံၢ်ဆွေမျိုးအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ်လီၤ. အီးထိဘၢၣ်လါထီၣ် 6 သီ ဟါခီ 6 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်လၢဖၣ်ပူၣ်အဝ့ၢ်ဒီးကပိာ်ကပၤသဝီသ့ၣ်တဖၣ်အကိးညါပူၤအဃိ သဝီဖိပိာ်မုၣ် 200 ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠ့ၣ်ကီၢ်စဲၣ် မ့ၢ်တၢ်ကီၢ်ဆၣ် အီးထိဘၢၣ်လါထီၣ် 8 သီ ဟါခီ 6 နၣ်ရံၣ် 57 မံးနံးဆၢကတီၢ်တဝီ, ဟါခီ 6 နၣ်ရံၣ် 59 မံးနံးဆၢကတီၢ်တဝီဒီး မုၢ်နၤခီ 7 နၣ်ရံၣ် 3 မံးနံးဆၢကတီၢ်တဝီ သုးမီၤစိရိၤပှၤသုးဖိသ့ၣ်တဖၣ်တ့ၢ်လီၤမ့ၣ်ပိၢ်လၢကဘီယူၤဒီး မ့ၣ်ပိၢ်လီၤတဲာ်လၢသဝီခံဖျၢၣ်အကိးညါပူၤ, သဝီတဖျၢၣ်အကိးညါပူၤန့ၣ် အဝဲ ဖိသၣ်ထီၣ်ကၠိဘီၣ်ရၤတၢ်လီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ်ဒီး ကၠိဖိသၢဂၤ ဒီးလီၢ်ကဝီၤအပိာ်မုၣ်တဂၤ သံကွံာ်ခဲလၢာ်ခဲဆ့လွံၢ်ဂၤအိၣ်န့ၣ်လီၤ. ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. ကၠိဖိဘီၣ်ရၤတၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်ဒီး ဟံၣ်ဃုဖျၢၣ်ဘၣ်ဒိဟးဂီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢကခ့ၣ်ကီၢ်စဲၣ် အီးထိဘၢၣ်လါထီၣ် 6 သီအနံၤ ဝဲမီၢ်အဝ့ၢ် ခလရ 58 သုးရ့ၣ်အပှၤသုးဖိဒီး ဘံၣ်ဘဲအပှၤသုးဖိ ပာ်ဖှိၣ်လီၤအသးအဂၤ 100 အသုးကျိၤဟဲထီၣ်အဃိ KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဖဲလၢမၠဲၣ်အသဝီအကပၤန့ၣ် တၢ်ဒုးအီၤဒီးတၢ်ဒုးကဲထီၣ်တၢ်ဒုးဆူၣ်န့ၣ်လီၤ. အီးထိဘၢၣ်လါထီၣ် 8 သီအနံၤ KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်က့ၤထီၣ်ဒုးအီၤလၢအသီတဝီဒီး သုးတၢ်မဲာ်ညါတနီၤန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤသ့ၣ်န့ၣ် ဘၣ်ဒိဘၣ်ထံးအါအဃိ က့ၤဂုာ်ကွံာ်အသးလၢ ခလရ 58 သုးရ့ၣ်အသုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. ပမီၢ်တၢ်ဒုးကဲထီၣ်အိၣ်ကိးမုၢ်နံၤတၢ်ဒုးဆူၣ်ဒီး KIA ပာ်ဖှိၣ်အပှၤသုးဖိတခီပၤ ခလရ 47 ကပိာ်ကပၤ သုးမီၤစိရိၤပှၤသုးဖိအိၣ်သုးတၢ်လီၢ်ကဝီၤ တၢ်မဲာ်ညါတၢ်လီၢ်ကဝီၤလွံၢ်တီၤန့ၣ် အဝဲသ့ၣ်က့ၤမၤန့ၢ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤတၢ်ဒုးတီၢ်ပူၤန့ၣ် အသုးခိၣ်ဒီးတဂၤဒီးအပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. တၢ်ဒုးကဲထီၣ်အိၣ်ကိးမုၢ်နံၤဒီး ကခ့ၣ်ကီၢ်စဲၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် အဝဲသ့ၣ်ဒုးဝဲအိၣ်အဖၢမုၢ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်အဝ့ၢ်ဖီခိၣ် သုးမီၤစိရိၤအပှၤသုးဖိအဂၤ 100 အသုးကျိၤန့ၣ် အီးထိဘၢၣ်လါထီၣ် 8 သီအနံၤ ဟဲထီၣ်ဝဲလၢလါလိာ်ကီၢ်ဆၣ် တီၡ့အသဝီ စးပၠိဝ့သိပၣ်ကၠိလီၢ်ကဝီၤကိးညါပူၤ ဟဲတုၤဒီးအိၣ်ဝဲဖဲန့ၣ်ဝံၤဒီး အသုးကျိၤန့ၣ် ထွဲထီၣ်ဝဲဖဲလါလိာ်ကီၢ်ဆၣ် ပၣ်စံၣ်အသဝီတခီပၤ လဲၤထီၣ်ဝဲအဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်တ့ၢ်လီၤမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်ဘၣ်တၢ်ဒုးအီၤဝံၤအလီၢ်ခံ ဝၤနုာ်ဝဲလၢပၣ်စံၣ်အသဝီကိးညါပူၤ သီခါဖၠၣ်တၢ်လီၢ်ကဝီၤကိးညါပူၤ ပှၤကမၤတၢ်ဘူၣ်အဂီၢ် ပှၤမၤစၢၤတၢ်သဝီဖိသ့ၣ်တဖၣ်က့ၤဖီၣ်ဝဲအိၣ်ဒီး က့ၤပာ်ဝဲလၢနီၣ်ဂံၢ် 104 သုးတၢ်လီၢ်ကဝီၤတခီပၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် အီးထိဘၢၣ်လါထီၣ် 9 သီအနံၤ အိၣ်ဒံးဒၣ်ဖဲ စးပၠိဝ့သိပၣ်ကၠိတၢ်လီၢ်ကဝီၤကိးညါပူၤန့ၣ်လီၤ. လါလိာ်ကီၢ်ဆၣ် ညဲမီၢ်အသဝီကိးညါပူၤ အီးထိဘၢၣ်လါထီၣ် 9 သီအနံၤ မုၢ်ဆါဂီၤခီအဆၢကတီၢ်န့ၣ် သုးမီၤစိရိၤပှၤသုးဖိအသုးကျိၤလၢအသီတကျိၤဟဲတုၤအိၣ်ဒီး ညဲမီၢ်အသဝီ ပှၤဟဲမၤတၢ်ဖိ ယဲၢ်ဂၤန့ၣ် က့ၤဖီၣ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ကနံၤအဝ့ၢ်ဖီခိၣ် အီးထိဘၢၣ်လါထီၣ် 8 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤပှၤသုးဖိအပျဲၢ်အဂၤ 20 န့ၣ် ကဟးဆှဲးတၢ် လဲၤထီၣ်ဝဲဖဲကနံၤအဝ့ၢ် ကဝီၤသၢကိးညါပူၤတုၤအဆၢကတီၢ်န့ၣ် ဖံးဒဲးပာ်ဖှိၣ်ပှၤသုးဖိအတၢ်ခီခိၣ်တၢ်ဒုးအီၤဒီး သုးမီၤစိရိၤပှၤသုးဖိအပျဲၢ်သံကွံာ်နွံဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအပျဲၢ်အိၣ်န့ၣ် ဖံးဒဲးပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိတခိၣ်, MA11 အကျိတခိၣ်ဒီး ကျိချံဝၣ်သၣ်တနီၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ယ့မးပ့ၤကီၢ်ရ့ၣ်သုးရ့ၣ် 9 ပာ်ဖှိၣ် 9 ပျဲၣ် ဖုကရဲၣ်အပှၤသုးဖိဒီး ပျူဟာ 45 KLG PDF အပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.